လၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ sanook.com အဝဲကွဲးလီၤတၢ်ကစီၣ်တခါန့ၣ်လၢမဟါတနံၤလံ ဖဲလါထီၣ် 5, 5, 2022 နီၤ. အဝဲတၢ်ဆၢကတီၢ်န့ၣ် ကွဲးဝဲဒၣ်ဖဲဂီၤခီ 6 နၣ်ရံၣ်အမံးနံး 40 နီၤ. အဝဲအံၤန့ၣ် ကဲဝဲဒၣ်တၢ်ဂ့ၢ်တၢ်ကျိၤလၢပှၤအဲၣ်လီၤကွံလီၤပှၤသးခံဂၤနီၤ အတၢ်ဂ့ၢ်ကီဖးဒိၣ်ဖးထီတခါညါနီၤ လၢကဖျီသး ဘၣ်ထွဲဘၣ်ဃးလိာ်သးဒီးတၢ်ဖျီသးအဂ့ၢ်အကျိၤန့ၣ်လီၤ. တၢ်ကစီၣ်ဒ်အံၤန့ၣ် လၢအပူၤကွံာ်န့ၣ် ယတဲပၠးဂုာ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်တဘျီခံဘျီညါလံနီၤ ဘၣ်ထွဲဘၣ်ဃးလိာ်သးဒီး ပှၤတ့ပှၤဖျီပှၤသးဒ်အံၤန့ၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဒ်အံၤ တဲဝဲဒၣ် สาวโรงงานสุดช้ำ เจ้าบ่าวอ้างเป็นทหาร เทงานแต่ง ต้องเข้าพิธีวิวาห์ตามลำพัง နီၤ. တဲဝဲဒၣ်လၢပှၤမၤတၢ်လၢ company factory အယိပိာ်မုၣ်တဂၤနီၤ တၢ်ပိာ်ခွါတဂၤ တဲဝဲကဲ တဲလီၤအသးလၢအကဲသုးနီၤ တဲလီၤသးလၢအကဲသုးဝံၤဘျီန့ၣ်ဒီး အဝဲဒၣ်အၢၣ်လီၤဝဲဒၣ်သးမုၢ်နံၤမုၢ်သီန့ၣ်လၢက ကံၣ်စုတၢၤခီၣ်ဝဲဒၣ်နီၤ မၤဂ့ၤမၤဝါလီၤဝဲဒၣ်ခံဂၤန့ၣ်အသး ဘၣ်ဆၣ်သနာ်က့ တဲဝဲဒၣ်အကတၢၢ် အတၢ်အဲၣ်တီလၢအစံးလီၤသးလၢအကဲသုးတဂၤအံၤန့ၣ်နီၤ ဖဲတၢ်ဖျီအမုၢ်နံၤ စှၤနၣ်ရံၣ်န့ၣ်ဒီး အဝဲပဟးထီၣ်ဝဲဒၣ်လၢဒၢးပူၤဒီး ပတဟဲက့ၤဝဲဒၣ်လၢၤ တဲဝဲဒၣ်ဒ်န့ၣ်. အဃိသတးဒီးအဝဲန့ၣ်မ့ၢ်ဝဲဒၣ် ပယီၤတဲဝဲဒၣ် ပြဿနာ ဖးဒိၣ်ဖးထီတခါစ့ၢ်ကီးနီၤ ပြဿနာ ဖးဒိၣ် တၢ်ကီတၢ်ခဲဖးဒိၣ်တခါနီၤ လၢတၢ်ပိာ်မုၣ်တဂၤထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်နီၤ တၢ်ပိာ်မုၣ်တဂၤန့ၣ်ဒီး ပာ်ဖျါထီၣ်ဝဲဒၣ်လၢပိာ်ခွါနီၤ စံးလီၤသးလၢအကဲသုးတဂၤအံၤန့ၣ်နီၤ ကဲဝဲဒၣ်သးတၢ်အဲၣ်တီတဲဝဲ တကးဒံးဘၣ် တဲစ့ၢ်ကီးဝဲဒၣ်လၢတၢ်ပိာ်ခွါတဂၤန့ၣ် ကဲဝဲဒၣ် ပှၤမၤထံဂ့ၢ်ကီၢ်ဂ့ၢ်နီၤ အ bodyguard တဲဝဲနီၤ တၢ်ပိာ်ခွါတဂၤအံၤန့ၣ်ဒီး တဲဝဲဒၣ်ဖဲဖျီသးအနံၤန့ၣ်နီၤ အဝဲလီၤမၢ်တဒၣ်သး အဃိသတးန့ၣ် တဲဖျါထီၣ်ဝဲဒၣ်လၢမ့ၢ်သ့န့ၣ် ဟဲက့ၤ ဟဲက့ၤလီၤက့ၤ ဒ့ၣ်ကမၢ်နီၤ လၢသးမၤကွံထီၣ်အီၤဖဲသး ကတဲာ်ကတီၤဝဲဒၣ်တၢ်ဖျီအနံၤန့ၣ် ခဲလၢာ်သၢကလီၢ်န့ၣ်လီၤ. တၢ်တခါအံၤတၢ်ကီက့ၤနၤနီၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပှၤမၤတၢ်ကစီၣ်လၢတၢ်လီၢ်တတီၤကိးဝဲဒၣ်လၢ ပြၤကံဘူရံ ဒိးန့ၢ်ဘၣ်ဝဲဒၣ်လၢပှၤမၤတၢ်ကစီၣ်န့ၣ် သ့ၣ်ညါဘၣ်ဝဲဒၣ်လၢတၢ်ပိာ်မုၣ်တဂၤ အမံၤဝဲဒၣ်လၢ နၢမ်ထံး အသးဒုတဘီၣ်ထဲန့ၣ်တၢ်လၢၤဘၣ် အနံၣ်အိၣ်ဝဲဒၣ် 40 လံ အဲၣ်ဝဲမ့ၢ်ဆိဒုအဖိမုၣ်ကနီၤလံနီၤ ကဲဝဲဒၣ်ပှၤမၤတၢ်လၢ company တၢ်မၤယိၤတတီၤနီၤ လၢကဘံဘူရံ အဝဲစံးဝဲဒၣ်လၢသးသ့ၣ်ညါလီၤသးသးဒီးပိာ်ခွါတဂၤ တဲလီၤသးလၢအကဲသုးတဲဝဲဒၣ်ဒ်န့ၣ်နီၤ ဝံၤဘျီန့ၣ်ဒီး သ့ၣ်ခိးသ့ၣ်ညါလီၤသးဝံၤဘျီန့ၣ်နီၤ အတၢ်န့ၣ် ဟဲထံၣ်လိာ်သးဒီးသးမိၢ်သးပၢ် ဟဲအိၣ်သးထီဘိက့ၤလီၤနီၤ ပတီၢ်တုၤဒၣ်လဲာ်လၢတဲဝဲဒၣ်လၢ န့ၢ်ဝဲသ့ၣ်ဝဲဒၣ်မုၢ်နံၤဖးဝဲဒၣ်မုၢ်သီလၢလါမ့ၤဖဲအပူၤကွံာ်ထီၣ်တသီန့ၣ် တဲဝဲဒၣ်လၢ ပကကဲထီၣ်က့ၤဝဲဒၣ်တၢ်တသွံၣ်ဃီ တၢ်တညၣ်ဃီ တၢ်တမံၤဃီ တဲဝဲဒၣ်နီတဂၤဃီန့ၣ်လီၤ. အခီပညီန့ၣ် အၢၣ်လီၤဝဲဒၣ်လီၤသးခံဂၤန့ၣ် လၢကတ့ကဖျီအသးန့ၣ်လီၤ. အဃိသတးန့ၣ်ဒီး တၢ်ပိာ်မုၣ်တဂၤန့ၣ် ပာ်ဖျါထီၣ်ကဒီးဝဲဒၣ်ဒ်အံၤနီၤ တဲဝဲဒၣ်လၢ ဖဲဖျီသးအနံၤဟဲတုၤန့ၣ်နီၤ တၢ်ပိာ်မုၣ်တခီန့ၣ်ဒီး အဝဲကတဲာ်ကတီၤဝဲဒၣ် ကယၢကယဲဝဲဒၣ်မူးတခါအံၤန့ၣ်နီၤ ဃံဃံလၤလၤဒိၣ်မးလီၤ. နီၤ ဝံၤဘျီန့ၣ်ဒီး အိၣ်စ့ၢ်ကီးဒီးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤနီၤ လၢဘါသီခါတကပၤ ဝံၤဘျီန့ၣ်ဒီး ကတဲာ်ကတီၤဝဲဒၣ်ပှၤလၢကဟဲ အီၣ်တၢ်သ့ၣ်တဖၣ်န့ၣ် ယိၤကိးဝဲဒၣ်လၢ โต๊ะจีน နီၤ တၢ်လၢ โต๊ะจีน န့ၣ် အကဲဝဲဒၣ်ခိး လၢပှၤပျဲငါလီၤဝဲဒၣ်ခဲလၢာ်န့ၣ် အဘ့ၣ် 50 နီၤ အခီပညီန့ၣ် ခိးန့ၣ် ဖဲနမ့ၢ်လဲၤငါခါန့ၣ်နီၤ နကဘၣ်တဲအီၤနီၤ အဝဲတၢ်အီၣ်န့ၣ် ကအိၣ်ပှဲၤမ့ၢ်လဲၣ် ပှၤတမှံၤန့ၣ် ကဟဲဆ့ၣ်နီၤတခးတဘ့ၣ်န့ၣ် ခိးတဘ့ၣ်န့ၣ် ပှဲၤဂၤလဲၣ်နီၤ အဃိသတးဒီးန့ၣ် တၢ်အီၣ်တၢ်အီန့ၣ် အိၣ်မနုၤက့လဲၣ်နီၤ အိၣ်သံးဧါ အိၣ်ဘံၤဧါ အိၣ် ညၣ်ကၠီၣ်ဧါ ထိးညၣ်ကၠီၣ်ဧါ တၢ်သူမနုၤမတၤကန့ၣ်မ့ၢ်နီၤ ခဲလၢာ်န့ၣ် ခိးအဘ့ၣ် 50 လၢကလုၢ်အီၣ်လုၢ်အီဝဲဒၣ်ပှၤတမှံၤသ့ၣ်တဖၣ်အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ ဝံၤဘျီန့ၣ်ဒီး တၢ်ပိာ်မုၣ်တဂၤဒီးအဘူးအတံၢ်န့ၣ်ဒီး တူၢ်လိာ်ခီၣ်ဆၢဝဲဒၣ် ပှၤတမှံၤသ့ၣ်တဖၣ်လၢဟဲ နီၤ လၢဟဲအီၣ်ဟဲအီတၢ် နီၤ ဟဲပာ်ဖျါထီၣ်တၢ်သူၣ်ခုသးခုဃုာ်ဒီးအီၤန့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ် နီၤ တၢ်ကစီၣ်န့ၣ်ပူၤကွံာ်ဝဲဒၣ်ဘူးထီၣ်ဘူးထီၣ်လံ ဒီးကိးဝဲဒၣ် phone လၢတၢ်ပိာ်ခွါတဂၤအိၣ်န့ၣ်ဒီး တိခိၣ်န့ၣ်ကိးန့ၢ်ဒံး မၤဝ့မၤဝီၤကိးက့ၤတန့ၢ်လၢၤ တဲဝဲဒၣ် တပျၢ်ညါန့ၣ်သ့ၣ်ညါလံ တဲဝဲဒၣ်လၢ တၢ်ပိာ်ခွါဝဲအံၤန့ၣ် လံၣ်အီၣ်သးမံကပုာ်လုးကလာ်လီၤ. မ့မ့ၢ်တၢ်တမံၤတၢ်တလါန့ၣ်ဒီး သးနာ်အီၣ်မၤအီၣ်လၢာ်သူၣ်လၢာ်သး လၢပှဲၤလၢကဖုလၢကလ့လၢကမီၤ နီၤ အဃိသတးဒီးန့ၣ်ဒီး အတၢ်လီၤမၢ်သဒၣ်သးသွါ ဝံၤဘျီန့ၣ် ပာ်ဖျါထီၣ်ဝဲတၢ်ပိာ်မုၣ်တဂၤတဲဝဲဒၣ် သးသူၣ်ဘၣ်ဒိဒီးသးသးဟးဂီၤတဘျီဃီတပျၢ်ဃီ တဲဝဲဒၣ် သးတယာ်တဘၣ်ဘၣ် မ့ၢ်အဟးဂီၤဆိ မ့ၢ်အဘၣ်ဒိဆိလဲၣ်နီၤ. အဃိသတးန့ၣ် တဲဝဲဒၣ်ကဲထီၣ်မးတၢ်မဲာ်ဆှးတၢ်ကီသးလၢသးကွၢ်က့ၤပှၤတမှံၤပှၤတပျီၤသ့ၣ်တဖၣ်လၢအဟဲအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် အမဲာ်တဘူၣ်လၢၤဘၣ်နီၤ. အပတီၢ်တုၤဒၣ်လဲာ်လၢတဲဝဲဒၣ်လၢသးဘၣ်တူၢ်မဲာ်ဆှးတူၢ်ကီသးဝဲဒၣ် တုၤဝဲဒၣ်လၢတၢ်တ့တၢ်ဖျီဝံၤတစုန့ၣ်လီၤ. အဃိသတးဒီးအဝဲန့ၣ် ဒုးကဲထီၣ်ဝဲဒၣ်သးတၢ်သူၣ်ဘၣ်ဒိသးတၢ်သးဘၣ်ဒိရၤမးတဲဝဲနီၤ. အဃိသတးဒီးန့ၣ်ဒီး ခါခါအံၤန့ၣ် တဲဝဲဒၣ်တၢ်လၢအပိာ်ထွဲထီၣ်အခံန့ၣ် တလးမိၢ်ပိာ်ခွါတဟဲပၢၢ်ထီၣ်ဘၣ်န့ၣ် ဘၣ်ဒၣ်လီၤတဲဝဲဒၣ်နီၤ. ခါခါအံၤန့ၣ် သးကမၢထီၣ်ဝဲဒၣ်လၢသး ကယၢကယဲဝဲဒၣ်မိၢ်တဘျီညါအံၤန့ၣ် လီၤလၢဝဲဒၣ်လၢစ့ယိၤ 3 ကလီၢ်တဲာ်တနဲာ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢခါခါအံၤန့ၣ်ဒုး တၢ်ဟဲပာ်ဖျါထီၣ်လံနီၤ. နီၢ်ကီၢ်န့ၣ် တဲဝဲတၢ်ဂ့ၢ်န့ၣ် အကဲထီၣ်သးလၢလါမ့ၤထီၣ် 1 သီလံ. အဃိသတးဒီး ခါခါအံၤဒီး ပူၤကွံာ်ဝဲဒၣ် 2 သီ 3 သီ 4 သီလံနီၤ. ဒီးသးဆၢမုၢ်လၢ်ဝဲဒၣ်လၢသးတလးမူးပိာ်ခွါလၢအအီၣ်လီတၢ်သ့တဂၤအံၤန့ၣ် ကဟဲက့ၤ လီၤစၢၤက့ၤသးဒ်သးကမၢ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် အဃိန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး လဲၤထံၣ်ဝဲဒၣ်တၢ်ပိာ်မုၣ်တဂၤအံၤစဲဃဲၤ, လဲၤထံၣ်ဝဲဒၣ် နမ်ထံး တဂၤအံၤ, ဝံၤဘျီန့ၣ်ဒီး လဲၤထံၣ်ဝဲဒၣ်န့ၣ် ပှဲၤမးဒီးတဲဝဲဒၣ် အမဲာ်ဘ့ၣ်လီၤကစူာ်လီၤကစဲး တၢ်သူၣ်တဖှံတၢ်သးတညီတဘၣ်အီၤဘၣ် တဲဝဲဒၣ်နီၤ. ဒီးတၢ်တဘၣ်ဘၣ်စဲဃဲၤ တၢ်ပာ်ပိာ်ခွါလံၣ်နၤ လံၣ်ဖၢပံၤလံၣ်ကဲၤမဲာ်ဝဲဒၣ်နၤတီတီမံၤဒီး ဘၣ်ဆၣ်နာ်က့ဒီး တဲဝဲဒၣ်ပှၤလၢအိၣ်ဒီးအီၤအဆၢကတီၢ်ဖဲန့ၣ်ဒီး မ့ၢ်ဒၣ်အဘူးအတံၢ်သ့ၣ်တဖၣ်န့ၣ်လီၤ. ဟ့ၣ်ဂံၢ်ဟ့ၣ်ဘါအီၤ တဲဝဲဒၣ်ဒ်န့ၣ်ဒီး ဒိဃာ်ဝဲဒၣ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ် အိၣ်ဒီးတၢ်ပီးတၢ်လီလၢပှၤကဖျီသး လၢပှၤပာ်လီၤစုဒုသးလၢပှၤကလူန့ၢ်အီၤထံ ပှၤကဆိၣ်ဂ့ၤပှၤကဆိၣ်ဝါအီၤန့ၣ် အိၣ်စ့ၢ်ကီးဝဲဒၣ်ဒီးတၢ်ပီးတၢ်လီဒ်န့ၣ်သ့ၣ်တဖၣ် ဝံၤဘျီန့ၣ်ဒီးအဝဲ ပကတဲတ့ၢ်မးလၢအိၣ်စ့ၢ်ကီးဒီး အဝဲတိၣ်ကံ ဒဲခိၣ်လၢပှၤလဲၤငါပာ်ဝဲဒၣ်သ့ၣ်တဖၣ်န့ၣ် ပှၤဟဲအီၣ်တၢ်အလီၢ်အကျဲသ့ၣ်တဖၣ်အိၣ်စ့ၢ်ကီးဝဲဒၣ် ဒီးတၢ်ပိာ်မုၣ်န့ၣ်ဒီး အဝဲ နမ်ထံး န့ၣ် ဒုးကွၢ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် လၢအဝဲဒၣ်သးဘၣ်ဖျီသးထဲတဂၤ တလးမူးပိာ်ခွါတဟဲအိၣ်သးဘၣ် ဒီးဃုာ်ဒီးတၢ်လၢာ်ဘူၣ်လဲၤစ့ၤသ့ၣ်တဖၣ်ခဲလၢာ်သၢကလီၢ်န့ၣ်လီၤ. ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး သံကွၢ်ဝဲဒၣ် နမ်ထံး တဂၤအံၤ တၢ်ဂ့ၢ်တၢ်ကျိၤမၤသးဒ်လဲၣ် နီၢ်ဒ့မုၣ် တဲဝဲဒၣ် အဒ့မုၣ်တဘၣ်ဘၣ်ကးနၤ တၢ်နံၣ် 40 လံနီၤ ကဘၣ်လၢနီၢ်လံဆိကမိၣ်သးလၢပှၤတနီၤအဂီၢ် အဝဲစံးဆၢဝဲဒၣ်ပှၤမၤတၢ်ကစီၣ်န့ၣ် ပှၤအကလုၢ်ကနီးညီလီၤ တဲဝဲဒၣ် အကလုၢ်တနီး အဝဲပာ်ဖျါထီၣ်ဝဲဒၣ်ဒ် သးတၢ်အဲၣ်တီလၢအကိးလီၤအသးလၢအကဲသုးတဂၤအံၤန့ၣ်ဒီး သးသ့ၣ်ညါလီၤသးဒီးဒုးယံာ်ဒုးတယံာ်တဝါဒံးဘၣ် တဲဝဲဒၣ် ဖဲလါ December ဖဲမဟိတနံၣ်အံၤလီၤ. December ဒီး အဝဲခီပညီန့ၣ်ဒီး အတၢ်န့ၣ်ထီၣ်ဘးဝဲဒၣ် 4 လါဘျဲၣ်ဘျဲၣ် 5 လါလီၤ. သ့ၣ်ညါလီၤသးဝံၤဘျီန့ၣ် တဲဝဲဒၣ်လၢ တၢ်ပိာ်ခွါန့ၣ် အတၢ်ကဲလီၤသးတဲဝဲဒၣ် သးမ့ၢ်သုး ဒီးသးမ့ၢ်စ့ၢ်ကီးဝဲဒၣ်ပှၤမၤထံဂ့ၢ်ကီၢ်ဂ့ၢ်သ့ၣ်တဖၣ် တနီၤအ bodyguard လၢအိၣ်ဝဲဒၣ်တၢ်လီၢ်လၢနါဒံ လၢ ပြးကၠံဘူရံ အတၢ်ပၢန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢအပူၤခံန့ၣ် ပှၤတၢ်ဟဲအိၣ်သးန့ၣ်ဒီး ကူကၤဝဲဒၣ်န့ၣ် ဘျ့ဘျ့ဆှီဆှီဂ့ၤမးနီၤ ကတိၤတၢ်ဒီးသးန့ၣ် ဆၢကိးထံၣ်မုာ်ကိးမီၤလီၤ တဲဝဲဒၣ် ဖဲန့ၣ်ခါန့ၣ်ဒုး အီၣ်အံသၣ်ဒီးနာ်က့သးအီၣ်ကဲလီၤ တဲဝဲဒၣ် တလိၣ်ပာ်လၢညၣ်ကၠီၣ်ဘၣ် တလိၣ်ပာ်ဒီးမိၢ်ဂံၢ်သၣ်ဘၣ် တဲဝဲအီၣ်အံသၣ်ခံဂၤန့ၣ်ဝံၤလံ အဆၢကတီၢ်ဖဲန့ၣ်ခါန့ၣ် ရ့လိာ်သးခံဂၤန့ၣ် မုာ်ဂ့ၤမးလီၤ ဒီးတဲဝဲဒၣ်သးတၢ်ပိာ်ခွါဖဲန့ၣ်ဆၢကတီၢ်ခါန့ၣ် ပှၤမ့ၢ်ပှၤလၢ ပကတဲတ့ၢ်မးလၢယိယိတီတီလီၤနီၤ အဲၣ်သးလၢအတိခိၣ်ကတၢၢ်တနံၤတုၤလၢအကတၢၢ်တနံၤန့ၣ်ဒ်န့ၣ်လီၤ တဲဝဲ သးမိၢ်သးပၢ်သနာ်က့ဒီးထံၣ်ဃုာ်ဝဲဒၣ်စ့ၢ်ကီးနီၤ လဲၤအိၣ် အဒီးတၢ်ကူးတခါအံၤမ့ၢ် အဝဲ တၢ်လဲၤအိၣ်သးနီၤ လၢသးဒၢးသးလီမးမး ဝံၤဘျီန့ၣ်တကးဒံးဘၣ် လဲၤမၤလီၤအဲၣ်သးလၢသးမိၢ်သးပၢ်မဲာ်ညါန့ၣ် တ့အီၣ်ဂ့ၤဝဲဒၣ် သးမိၢ်သးပၢ်တၢ်အီၣ်န့ၣ်နီၤ ပှၤသးမိၢ်သးပၢ်န့ၣ် ပတြၢၤဝဲဒၣ်ထးခိၣ်ဘုးတၢ်က့လီၤ တဲဝဲဒၣ်ဒ်န့ၣ်နီၤ ပှၤတဝံၤဒံးဘၣ်တၢ်ကူးတခါအံၤ ဝံၤဘျီန့ၣ် နီၤ တၢ်ဂ့ၢ်တၢ်ကျိၤန့ၣ်ဒီး အကဲထီၣ်ဝဲဒၣ်သး တဲဝဲတိခိၣ်န့ၣ် သးတဆိကမိၣ်ဆိကမးလၢသးကကံၢ်စုတၢၤခီၣ်ဖျီသးဒီးအီၤချ့ဒံးချ့ဒူးဒံးအံၤဘၣ် နီၤ အတၢ်ဟဲဃ့ဖျီသးဒီးအီၤ တဲဝဲဒၣ်ဒ်န့ၣ်နီၤ ဝံၤဘျီန့ၣ်ဒီး တဲလီၤသးလၢခံခီခံကပၤလၢာ်ဒီး တဲဝဲဒၣ်လၢခီဖျိဘၣ်တၢ် ဆီဟံၣ်ဆီဃီတဘျီလံ အဃိသတးဒီးန့ၣ်ဒီး အဝဲတအဲၣ်ဒိးဖျီသးဒိၣ်ဒိၣ်မုၢ်မုၢ်ဘၣ် ကကန့ၣ်မး ဘၣ်ဆၣ်နာ်က့ဒီးပိာ်ခွါတဂၤတဲဝဲဒၣ်န့ၣ်ဒုး သးလိၣ်ဘၣ်ဒုး သးလိၣ်ဘၣ်ဒိၣ်တစဲးဖိ တဲဝဲဒၣ်လၢပကမၤမူးမၤပှဲၤတဘျီညါအံၤ အခီပညီတိခိၣ်ပမ့ၢ်တီၢ်ပာ်လၢပကမၤအီၣ်ဆီန့ၣ်ဒီး ပကမၤကီလၢထီး ကကန့ၣ်မး မ့တမ့ၢ်ဘၣ်ကွၢ်မ့ၢ်မးလၢထိးန့ၣ် ပကမၤကွၢ်လၢကျီထံဧါ ဒ်န့ၣ်မး ဘၣ်မနုၤလဲၣ် တဲဝဲဒၣ် သးဝဲသးကဲ bodyguard ဒီတဂၤညါ အဃိသတးဒီးန့ၣ်ဒီး ပှၤသ့ၣ်ခိးပှၤသ့ၣ်ညါသးအိၣ်တနီၤက့ၤ အဃိသတးန့ၣ် တဲဝဲဒၣ် မၤမူးမၤပှဲၤန့ၣ်ဒီး ကဘၣ်မၤကွၢ် မ့ၢ်ဒိၣ်တစဲးဖိ ဒီးတၢ်ပိာ်မုၣ်တဂၤဒီး ကနၣ်ဝဲဒၣ်ဒ်န့ၣ်ဘျီဒီး okay ဒီးဒ်လဲၣ်ဒ်လဲၣ်ဒီးကန့ၣ် တဲဝဲဒၣ်ဒ်န့ၣ် နီၢ်မ့ၢ်ဝံၤတဘျီန့ၣ်ဒီး အဝဲ တၢ်ပိာ်မုၣ်တဂၤအမိၢ်အပၢ်န့ၣ် ဃ့ဝဲဒၣ် ယိၤကိးဝဲဒၣ် สินสอด နီၢ် တၢ်လၢ สินสอด န့ၣ် အခီပညီ ပှၤမိၢ်ပှၤပၢ် နကဟံးန့ၢ်ပှၤဖိမုၣ်ဒီး အခီပညီ ပှၤမိၢ်ပှၤပၢ်ကဘၣ်ဃ့နၤက့မးနီၢ် ဃ့ဝဲဒၣ်က့န့ၣ် ခံကလီၢ် တဲဝဲဒၣ်ဒီးထူခဲလၢာ်န့ၣ် 3 ဘး တဲဝဲ ဒီး 3 ဘးဒီးတၢ်ကဲတကဒီးဖဲန့ၣ်တကလီၢ်ဒီးက့ ခဲလၢာ်န့ၣ် ကဲဝဲသၢကလီၢ်န့ၣ် အဃိသတးဒီးန့ၣ် တဲဝဲဒၣ် ဖဲန့ၣ်အဆၢကတီၢ်ခါန့ၣ်ဒီး သးတၢ်ပိာ်ခွါန့ၣ် အတၢ်အၢၣ်လီၤသးမိၢ်သးပၢ် တဲဝဲဒၣ် အါ ဘၣ်တၢ်နီတမံၤဘၣ် အဝဲက့ခံကလီၢ်ဒီးထူ 3 ဘးန့ၣ် ပြဿနာတအိၣ်ဘၣ် တဲဝဲဒၣ်ဒ်န့ၣ် သးဟးဃုန့ၢ်နၤချုးလီၤ တၢ်ကီတၢ်ခဲတအိၣ်ဘၣ် အဃိသတးဒီးန့ၣ်ဒီး တဲဝဲဒၣ် အတိၢ်ခိၣ်န့ၣ် တဲဝဲသးဒီးသးတၢ်ပိာ်ခွါန့ၣ် တီၤပာ်လၢကကံၢ်စုတၢၤခီၣ်လၢလါမးရှး 25 သီလံ ဘၣ်ဆၣ်နာ်က့ဒီးလၢဟီၣ်ကဝီၤဖဲန့ၣ်န့ၣ်ဒီး ပှၤဘၣ်တပျုာ်ဘၣ်တပျ့ၤဝဲဒၣ်ဒီး COVID 19 ဒ်န့ၣ် ဒီဟံၣ်ဒီဃီန့ၣ် မၤကတၢ်တသ့နီတမံၤလၢၤ သုးဝဲဒၣ်မုၢ်နံၤ သုးဝဲဒၣ်မုၢ်သီဒီး န့ၢ်က့ၤဝဲဒၣ်လၢ လါအဝဲဒၣ်မ့ၤထီၣ် 1 သီန့ၣ်လီၤ. ဝံၤဘျီန့ၣ်ဒီး ပှၤလၢအသုးကျဲၤတၢ် ပှၤလၢအစးထီၣ်သုးကျဲၤတၢ်န့ၣ်ဒီး မ့ၢ်ဒၣ်သးတၢ်ပိာ်ခွါန့ၣ်လီၤ. အဝဲကတဲာ်ကတီၤဝဲဒၣ်သံၣ်ဧိၤဖီဧိၤသ့ၣ်တဖၣ်ဒီးတၢ်ဒ့တၢ်အူဒီးတၢ်အီၣ်တၢ်အီသ့ၣ်တဖၣ်လၢအနီၢ်ကစၢ်ဒၣ်ဝဲလီၤ တဲဝဲဒၣ်. ကဲ လါမးရှး ဝံသးစူၤ လါမ့ၤထီၣ်ဘး 1 သီဟဲဝဲနုာ်လံ ဖဲန့ၣ်န့ၣ် တဲဝဲဒၣ်ကဘၣ်ဝဲဒၣ်ဖဲဂီၤခီ 2 နၣ်ရံၣ်, ကဘၣ်ဝဲဒၣ်ဂီၤခီ 2 နၣ်ရံၣ် သးကွၢ်သးတၢ်ပိာ်ခွါတဂၤန့ၣ် ထၢထီၣ်ဝဲဒၣ်ဆ့ကူ ထၢထီၣ်ဝဲဒၣ်ဆ့ကၤ တဲဝဲဒၣ်လၢသးကလဲၤမံဒီးသးမိၢ် တဲဝဲဒၣ်ဒ်န့ၣ်, သးမိၢ်န့ၣ် အဟဲအိၣ်ဖဲ resort hotel ဘူးဘူးလီၤ သးဒီးအိၣ်တၢ်လီၢ်ဖဲအံၤလီၤ တဲဝဲ, အဃိသတးဒီးန့ၣ်ဒီး သးကလဲၤမံဒီးသးမိၢ် ဘၣ်မတၤလဲၣ်ဒီး အဝဲဒၣ်လၢဂီၤန့ၣ် သးကကဲထီၣ်ပှၤဖုပှၢ်လီၤ ကကန့ၣ်မး, ဖဲန့ၣ်ခါန့ၣ်ဒီး တဲဝဲဒၣ်သးသးကညီၤဘၣ်ဒီး သးဟ့ၣ်အီၤက့ 2 ကလးက့ တဲဝဲ, ကဲဝဲဒၣ်လၢမ့ၢ်ကဘၣ်က့ၤပှ့ၤဒုးအီၣ်အမိၢ်အပၢ် အဘူးအတံၢ်လၢန့ၣ်တကပၤတၢ်အီၣ်ဃီဧါ ကန့ၣ်မး, အဃိသတးဒီးန့ၣ်ဒီး သးဝဲခီန့ၣ်ဒီး တၢ်ဖျီသးမုၢ်နံၤန့ၣ်ဒုးကဘၣ်ဃံလၤကတၢၢ်မး, သးပျံၤဘၣ်ထီၣ်သးသးဝံၤ ပျံၤဖးထီပျံၤဖးယွဲဖဲန့ၣ်တုၤဝဲဒၣ်လၢ ဂီၤခီ 6 နၣ်ရံၣ်န့ၣ်လီၤ. ဖဲန့ၣ်ခါန့ၣ်ဒီးပှၤဟဲကၠီၤယံၤကဲလံ ပှၤဟဲပာ်လီၤယံၤကဲလံ နဘၣ်ဟ့ၣ်အီၤက့ဒီး အဃိသတးဒီးဖဲန့ၣ်ခါဒီး သးကယဲထီၣ်သးသးတဝံၤဒံး ဒီးသး phone အိၣ်ဝဲဒၣ်သးတၢ်ပိာ်ခွါန့ၣ်, သး phone အိၣ်ဝဲဒၣ်သးတၢ်ပိာ်ခွါန့ၣ် ဒီးအဝဲဒၣ် တဲဝဲဒၣ်လၢသးကဟဲလီၤ, သးကဟဲလီၤန့ၢ်နၤဒၣ်ဝဲယံၤကဲပှ့ၤန့ၣ် တဲဝဲဒ်န့ၣ်, မၤဝဲမၤဝီ 7 နၣ်ရံၣ်ထီၣ်ဘးလံ ပှၤတဂၤဧၢ, ဖဲန့ၣ်ခါန့ၣ်ဒီးကဘၣ်လဲၤဒိးလီၤစု နီၢ်ကဘၣ်ဖှိၣ်ထီၣ်စုလၢဖုသီခါမဲာ်ညါ ဖုသီခါကဘၣ်ဟ့ၣ်အီၤတၢ်ဆိၣ်ဂ့ၤတၢ်ဆိၣ်ဝါ ထုကဖၣ်သးကမီၤန့ၣ် တၢ်လၢအဂီၢ်, ဖဲန့ၣ်ခါန့ၣ်ဒီး သးကိးလၢ phone တဘျီဒီး ဟ့ နတၢ်န့ၣ်ကလဲၤခီလဲၣ် နီၢ် ဟဲတတုၤနီတဘျီဒံး, အဝဲတၢ်တဲဆၢသးတဲဝဲဒၣ် ဘၣ်ဃးဒီးကျိၣ်စ့လၢနမိၢ်ဃ့သးန့ၣ် နီၢ် သးတၢ်တဘၣ်ဂီၢ်တဝၢ်ဒံးဘၣ်နၤ, အဃိသတးဒီးန့ၣ်ဒီး သးကဂုာ်ကျဲးစၢးလဲၤဒံးအချုးလီၤ တဲဝဲဒၣ်ဒ်န့ၣ်, နီၢ် စးထီၣ်ဖဲန့ၣ်နီၢ် တဲဝဲဒၣ် တယုၢ်နီၢ် အဝဲဒၣ်ထူၣ် phone က့ၤဝဲဒၣ်လၢတၢ်ပိာ်ခွါတဂၤ အအိၣ်တန့ၢ်လၢၤဘၣ် ပံဖးထီက့ၤဝဲဒၣ်အ phone သုဘၣ်, အဃိသတးန့ၣ် တဲဝဲဒၣ်လၢသးသ့ၣ်ညါလီၤတံၢ်လီၤဆဲးလံတပျၢ်ညါအံၤဒုး တၢ်ပိာ်ခွါတဂၤန့ၣ် ပဲတ့ၢ်ကွံာ်သးလံ, ဖဲန့ၣ်ခါန့ၣ် တဲဝဲဒၣ်သး shock ဘၣ်သးသး, နီၢ် shock ဖုးဘၣ်သး, ဝံၤလီၤန့ၣ်ဒီး သးသူၣ်ဘၣ်ဒိသးသးဘၣ်ဒိသူၣ်ဟးဂူာ်သးဟးဂီၤ, နီၢ် ဘၣ်မနုၤအဃိသတးလဲၣ် တဲဝဲဒၣ်ဆၢကတီၢ်ဖဲန့ၣ်ခါန့ၣ် မိၢ်ပှၢ်တဖၣ်န့ၣ် အိၣ်ကတဲာ်ကတီၤဃာ်သးကနးလံ, နီၢ် ပှၤတမှံၤပှၤတပျီၤဟဲအီၣ်တၢ်အီၣ် သူၣ်ဝံၣ်သးဆၢတၢ်သီၣ်မၤထုထုကလး, တပျၢ်ညါန့ၣ်ဒုးဘၣ်မၤကယၤလဲၣ် နီၢ် တဲဝဲဒၣ် သးပာ်ဖှိၣ်ထီၣ်ဝဲဒၣ်သးတတံာ်သ့ၣ်တဖၣ်န့ၣ် ခဲလၢာ်ခဲကၠီ, နီၢ် သးလဲၤဖၢလီၤန့ၢ်ဖုသီခါမ့ၤတဂၤလီၤ, နီၢ် ဖဲဖုသီခါထုကဖၣ်သးကမီၤတၢ်ခါန့ၣ်ဒီး သးလဲၤဆ့ၣ်နီၤတဂၤလီၤ, နီၢ် အဃိသတးဒီးသးဘၣ်တူၢ်တၢ်မဲာ်ဆှးဝဲဒၣ်တုၤလၢပှၤတမှံၤသ့ၣ်တဖၣ် က့ၤပူၤဝဲဒၣ်အလီၢ်ခံန့ၣ်လီၤ. ပှၤတမှံၤဒုးတသံကွၢ်သးဘၣ် ဘၣ်ဆၣ်နာ်က့ဒီးန့ၣ်ဒီး တယာ်ဝဲဒၣ်ဘၣ်လီၤ လၢသးအိၣ်တ့ၢ်က့ၤတဂၤအံၤဒုး တၢ်ဝဲန့ၣ်တမ့ၢ်အဝဲဒၣ်တၢ်ဂ့ၢ်လၢယိၤတဲဝဲဒၣ် ပကတံာ်ဘၣ်, နီၢ် တမ့ၢ်တၢ်ဂ့ၢ်လၢအ normal ဘၣ်, မ့ၢ်တၢ်ဂ့ၢ်လၢအကဲထီၣ်တၢ်ကီတၢ်ခဲတခါခါလံ. အဃိသတးဒီးန့ၣ် နီၢ် ဖဲတၢ်တ့တၢ်ဖျီဝံၤ နီၢ် ခီပညီတၢ်ဖျီဖးထီသးသးတဂၤလီၤ, ဖျီဒီးကလံၤဖျီဒီးကလီလီၤ, နီၢ် တလးမူးပိာ်ခွါတပၢၢ်ထီၣ်လၢၤဘၣ်. ဝံၤဘျီန့ၣ်ဒီး သးဂုာ်ကျဲးစၢးဆဲးကျိးအီၤကစီဒီ ဘၣ်ဆၣ်နာ်က့ သးဆဲးကျိးအီၤတန့ၢ်ဘၣ်. ဝံၤဘျီန့ၣ်ဒီး သးတၢၣ်ပီၣ်တၢၣ်ပီက့ၤဒီး နီၢ် သးဒူၣ်ဖိထၢဖိလၢပကဘၣ်လဲၤတၢၣ်လၢပၢၤကီၢ်ရူၢ်န့ၣ်လီၤ. ဒ်သိးဒီး အဝဲဒၣ်တၢ်ပိာ်ခွါလၢအလံၣ်အီၣ်သးတဂၤအံၤ ကဘၣ်ဟဲလီၤက့ၤဝဲဒၣ် ကျိၣ်စ့လၢသးတၢ်လၢာ်ကွံာ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးမ့ၢ်ဘၣ်ကွၢ်လၢအဂၤတကပၤန့ၣ်ဒီးအလီၤသးကညီၤဒီးက့ၤ ဝံၤဘျီန့ၣ်ဒီးတၢ်ကစီၣ်န့ၣ်ကွဲးကဒီးဝဲဒၣ်လၢ တၢ်ပိာ်ခွါလၢအပဲတ့ၢ်ကွံာ်အမါတဂၤန့ၣ် ယကတဲပၠးသုလၢတၢ်ကစီၣ်ခိၣ်တီလီၤဟဲပၢၢ်ထီၣ်ဒ်အံၤ တဲဝဲဒၣ်, တဲဝဲဒၣ်ဒ်အံၤ လၢသးတလဲၤပၢၢ်ထီၣ်လၢတၢ်တန့ၢ်ဘၣ်န့ၣ် ခီဖျိလၢ စ့လၢနမိၢ်ဃ့သးခံကလီၢ်ဒီးထူသၢဘးန့ၣ် သးတၢ်တယၢဘၣ် ဒီးသးအၢၣ်လီၤအီလီၤကစီဒီ တဲဝဲဒၣ်လၢသးအဲၣ်နၤ လၢသူၣ်လၢသး လၢာ်ကလံၣ်လၢာ်ကမီ လၢာ်ဘှံးလၢာ်ကဖုဒ်သိးဒီးယတဲန့ၣ်လီၤ. အဃိသတးန့ၣ် တဲဝဲဒၣ်လါမ့ၤထီၣ် 11 သီန့ၣ် ကိးတဂ့ၤနီၢ်ဒ့မုၣ်တဲဝဲဒၣ် သးကဟဲ clear က့ၤ ကျိၣ်စ့ဒီးနၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ် ပၢၢ်ထီၣ်ကဒီးကဲ မ့မ့ၢ်လၢအမိၢ်တကပၤ တၢ်ကစီၣ်ဒုးကွဲးဝဲဒၣ်က့ၤနၤ အမိၢ်တဂၤဃီဒုးတဲဝဲဒၣ်လၢသးတသ့ၣ်ညါနၢ်ပၢၢ်တၢ်နီတမံၤဘၣ်. အဃိသတးဒီးတဲဝဲခီဖျိလၢသးဖိခွါတဂၤအံၤ မၤထီၣ်သကဲးပဝးဒ်အံၤန့ၣ် စးထီၣ်လၢမုၢ်နံၤန့ၣ်ဒီးခါဆူညါန့ၣ် တဲဝဲဒၣ် သးဒီၣ်တဲာ်ကွံာ်အမဲာ်သးပျၢ်ကွံာ်လၢသီခါဖၠၣ်ပူၤသွါလီၤ. အခီပညီန့ၣ် သးတပာ်လၢသးဖိလၢၤဘၣ် ဒုးကဲထီၣ်ဝဲဒၣ်သးတၢ်မဲာ်ဆှး သးတၢ်ကီသး ဟးဂူာ်ဟးဂီၤစ့ၢ်ကီးဒီးသးမံၤ တဲဝဲသးခိၣ်ဝါလံန့ၣ် သးမံၤဘၣ်ဟးဂီၤဒံး တဲဝဲဒၣ်ဒ်န့ၣ် အဃိသတးဒီးန့ၣ် လဲၤ clear လီၤကွံာ်သုသးန့ၣ် တဲဝဲ ယဲဒၣ်ယဘၣ် clear ဒီးယတၢ်ကိၣ်တခါက့ၤသးတဂ့ၤတၢ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ် ဒီးပဆၢမုၢ်လၢ်လၢပပှၤကလုာ်သ့ၣ်တဖၣ် သုတဘၣ်ထံၣ်သုတဘၣ်တိၢ်တၢ်ဒ်က့တဂ့ၤသု, ဖျီသးဒီးပှၤကဘီၣ်ခံဂၤဝဲ ဖျီသးဖျီတဂၤဘျီ ခးပိၢ်ဝဲသ့ဧါနီၤ. တဲဒုးသ့ၣ်ညါပာ်စၢၤပှဲၤအံၤလီၤ ဘၣ်သးကူးဒိၣ်မး တၢ်ဘျုးလီၤ.